ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်ဟဲထံၣ်လိာ်ကဒီးသးဒီးယၤလၢ Karen Knowledge Talk လၢတနံၤညါအံၤနီၤ, မ့ၢ်ဝဲဒၣ်လါယူၤ 19 သီလံ 2022 နီၤ ဒီပုၢ်ဝဲၢ်, ဒ်အညီနုၢ်အသိးလီၤ ပကဟဲ update လိာ်သးတၢ်ကစီၣ်ဘၣ်ဃးဒီး Russia ဒီး Ukraine တၢ်ကစီၣ်အတၢ်ပူၤဖဲနီၤ. ဒ်အညီနုၢ်အသိး ပကဟဲ update လိာ်သးတၢ်ကစီၣ်နီၤ, အဃိန့ၣ် တၢ်ကစီၣ်ခိၣ်တီသး ယကွဲးတ့ၢ်အသိးန့ၣ် Russia ဒီး Ukraine တၢ်ကစီၣ်တၢ်ပိာ်ထွဲ ဘျီဒုး တၢ်ဂီၤမူနီၤ, တၢ်ဂီၤမူ original link နီၤ, အကဲဝဲတၢ်ကစီၣ် original link လၢယကွၢ်သ့ၣ်တဖၣ်န့ၣ်နီၤ, ယက share န့ၢ်ဝဲဒၣ်ဒီပုၢ်ဝဲၢ် လၢယ YouTube description တၢ်ဂီၤမူအဖီလာ် ဒ်အညီနုၢ်အသိး အိၣ်ဝဲဒၣ်လၢယိၤကျိာ်, သုလဲၤကွၢ်ဝဲဒၣ်သ့န့ၣ်လီၤ. ဒီးယကျိးဝဲဒၣ်တၢ်ဂီၤမူအကဒါ ဒ်အညီနုၢ်အသိးဒီး ပကဒုးနဲၣ်ဝဲဒၣ်ဒီပုၢ်ဝဲၢ်သ့ၣ်တဖၣ်န့ၣ်လီၤ. မ့မ့ၢ်လၢ Facebook page ဒုး တၢ် original link ဒုး ယတ share ဘၣ်နီၤ, အဃိန့ၣ် ခီမုၢ်ခီမုၢ်သ့ၣ်မနုၤသ့ၣ်မ့ၢ်အိၣ်ဒီး ပကဟဲတဲဘၣ်န့ၣ်လိာ်သး ပကဟဲဖးက့ၤလၢလီၢ်ခံကတၢၢ်န့ၣ်လီၤ. တနံၤညါဒ်မ့ၢ်တဲလီၤလိၤဒီး တၢ်ကစီၣ်ဒုးတအိၣ်အါဘၣ်နီၤ, အိၣ်တစဲးဖိလီၤ ဒ်သိးပတဲန့ၣ် မ့ၢ်ဘၣ်လၢဝံၤမုၢ်ဝံၤကဲးဒီး ပှၤကညီမၤတၢ်စှၤက့ၤအဃိန့ၣ် တၢ်ကစီၣ်နာ်က့ဒီးအထံၣ်စှၤက့ၤနီၤ ဒီပုၢ်ဝဲၢ်နီၤ. ဒ်လဲၣ်ဂ့ၤဒီး ပကဟဲတဲဘၣ်လိာ်ပသးန့ၣ်လီၤ. ပကလဲၤဆူတၢ်ကစီၣ်ဒီးတၢ်ဂီၤမူ အဝဲအံၤနီၤ ပကဒုးနဲၣ်သု အဝဲအံၤန့ၣ် သုကထံၣ်ဒၣ် Donald Trump နီၤ, Donald Trump န့ၣ် လီၤမၢ်ပဲာ်လံနီၤ, အဝဲဟဲက့ၤပၢၢ်ထီၣ်တဟါညါန့ၣ် ကထံၣ်ဒၣ် Donald Trump န့ၣ် တဲလီၤတၢ်မးနီၤ, အဝဲတဲလီၤတၢ်န့ၣ် တဲဝဲဒၣ်ဒ်လဲၣ် အထံၣ်ဝဲဒၣ်ဒ်အံၤနီၤ, ခီပညီအတၢ်တဲလီၤတၢ်န့ၣ် ခံထံၣ်တၢတထံၣ်န့ၣ် ဖဲမုၢ်ဃုနံၤနီၤ, မုၢ်ဃုနံၤမဟါတနံၤန့ၣ် Joe Biden န့ၣ် အဝဲလဲၤယီၢ်စဲးဘ့မးနီၤ, အဝဲဟး exercise တၢ် Joe Biden ဒီးနံၣ် 70 ဘျဲၣ်လဲၣ် ဆိကမိၣ်ကွၢ်နီၤ, အဝဲယီၢ် exercise အဝဲဟးယီၢ်စဲးဘ့ကဲန့ၣ် ဃးဃ့ဒံးနီၤ, အဝဲဟးယီၢ်စဲးဘ့ဘျီဒုဒီး လီၤဃံၤနၤဧၢ, တၢ် accident ကဲထီၣ်သးလီၤဃံၤနီၤ, တမ့ၢ်ကီဘၣ်ဒိဒိဒိမုၢ်မုၢ်ဘၣ်နီၤ, တဘၣ်ဒိဒိမုၢ်ဘၣ်နာ်က့ဒီး ကီၢ်ခိၣ်ကီၢ်နၢ်အံၤန့ၣ် ဘၣ်ဒိတစဲးတမှဲၤဒီး ပဘၣ် take care လီၤမးနီၤ, အဝဲလီၤတဲာ်လၢစဲးဘ့ခိၣ်ဘျီဒီးဘၣ်ဒိနီၤ, ဘျီဖဲန့ၣ်ဒီး Donald Trump န့ၣ် က့ၤနၢ်ဟူဝဲဒၣ်ဒီး ခီပညီ ဆှၢဃီၤတၢ်ကတိၤဟ့ၣ်ဂံၢ်ဘါလၢ Donald Trump အိၣ်မးနီၤ, ကဘျါက့ၤဝဲ ကဆိက့ ကကိညၢ်ထီၣ်က့ၤချ့မးနီၤ, ဒီးတဲဝဲတၢ်ကတိၤတထံၣ်ဒီးခံတထံၣ်န့ၣ်နီၤ, တဲဝဲဒၣ်ဒ်အံၤနီၤ တၢ်လၢ Joe Biden အမၤတၢ်ခဲခဲအံၤ ဘၣ်ဃးလၢတၢ်ဒုးကဲထီၣ်ဝဲဒၣ်လၢ Russia ဒီး Ukraine အဘၢၣ်စၢၤတၢ်သဘံၣ်သဘုၣ်န့ၣ် အဝဲဒၣ် ခီပညီ Joe Biden နီၤ မၤစၢၤန့ၢ်ဝဲဒၣ်တၢ်စုတၢ်ဝဲၤမ့ၢ်ဂ့ၤ ဆှၢဃီၤန့ၢ်ဝဲကျိၣ်စ့သ့ၣ်တဖၣ်မ့ၢ်ဂ့ၤ လၢညါတစှၤလံဘၣ်နီၤ, ဆှၢဃီၤတၢ်န့ၣ် တၢ်မၤစၢၤန့ၣ် 12 ဝီတဝီလံနီၤ ဘၣ်ဃးတၢ်စုတၢ်ကဝဲၤန့ၣ်, အဃိသတးန့ၣ် Donald Trump တဲဝဲဒၣ် ခီပညီ Joe Biden အတၢ်မၤတခါအံၤန့ၣ် အဝဲဒၣ်တမ့ၢ်အကြၢးဘၣ်, အဝဲသးထံၣ်ဝဲဒၣ်လၢအတဂ့ၤဘၣ်, အဝဲကဒုးအိၣ်ထီၣ်ဝဲဒၣ်ဟီၣ်ခိၣ်တၢ်ဒုးသၢဘျီတဘျီသ့, Donald Trump တဲဝဲအီၤတမ့ၢ်ယတဲဘၣ်, ဘၣ်ဒီးတဲဝဲဒၣ်လၢဘၣ်မနုၤဃိလဲၣ် တၢ်လၢ မ့မ့ၢ်ဘၣ်လၢသးကဲဝဲဒၣ်ကီၢ်ခိၣ်အစိၤဒုး တဲဝဲဒၣ်သးတမၤကဲအံၤဘၣ်နီၤ, အဝဲဒၣ် Donald Trump တဲဝဲဒၣ်သးတမၤဒ်အံၤဘၣ်, အဝဲသးဝဲန့ၣ် သးသ့ၣ်ညါပူတ့အဂ့ၢ်မးနီၤ, သးသ့ၣ်ညါပူတ့အသးဂ့ၤမး, ခီပညီအဝဲသ့ၣ်ညါပူတ့သး အမ့ၢ်လၢညါပူၤကွံာ် အဝဲကဲကီၢ်ခိၣ်ခါန့ၣ် ပကထံၣ်ဘၣ်လီၤနီၤ, လၢတၢ်ကစီၣ်ပူၤန့ၣ် အဝဲလဲၤလီၤအိၣ်သကိးလိာ်သး နိးစဲးလိာ်သး ဖီၣ်ဟုလိာ်သးဂ့ၤမး, ဒ်သိးသုကထံၣ်ဝဲဒၣ်ဖဲဖဲအံၤနီၤ, အဝဲအံၤ မ့ၢ်ဘၣ်လၢသးစိၤဒုးသးတမၤကဲအံၤဘၣ်မးနီၤ, သးကမၤတမျိုးနီၤ, ခီပညီ Donald Trump တဲဝဲဒၣ်လၢ Joe Biden အတၢ်မၤခဲခဲတခါအံၤဒုး တဲဝဲဒၣ် အလီၤပျံၤစ့ၢ်ကီးဒီးအတကြၢးစ့ၢ်ကီးဘၣ်နီၤ, အဝဲဒၣ် ကကဲထီၣ်ဝဲဒၣ် ကဒုးအိၣ်ထီၣ်ဝဲဒၣ်ဟီၣ်ခိၣ်တၢ်ဒုးသၢဘျီတဘျီသ့နီၤ, သးထံၣ်ဒီး သးထံၣ်ဝဲဒၣ်ဒ်န့ၣ်လီၤ. အဃိသတးတၢ်ကစီၣ်ပာ်ဖျါဝဲဒၣ်ဒ်န့ၣ်တခါလၢ နကထံၣ်ဝဲဒၣ်တၢ်ဂီၤတခါအံၤနီၤ, ဒီပုၢ်ဝဲၢ် အဝဲဒၣ်အံၤ Joe Biden ယီၢ်စဲးဘ့လီၤဃံၤ, အဝဲဒၣ် တၢ်လၢကီၢ်ခိၣ်ကါ အဝဲယီၢ်စဲးဘ့ပှၤကးအရၢနီၤ, အဝဲယီၢ်စဲးဘ့ ဒီးတမူဒီးတကိးလဲၤ ဘျီဒုဒီးလီၤဃံၤ, ပှၤကးအီၤလၢကါသ့ၣ်နကွၢ်စ့ၢ်ဝဲနီၤ, ကဲခိၣ်ကဲနၢ်နကွၢ်န့ၣ် လီၤဃံၤလံန့ၣ်, ဒီးအလီၤဃံၤတၢ်ခါဒီးတကြၢးလီၤဃံၤမးနီၤ, အဝဲလီၤဃံၤတၢ်အသးပှၢ်လီၤဃံၤတမၤယံၤဘၣ်သ့နီၤ, နာ်က့န့ၣ် တဲဝဲဒၣ်တၢ်ကစီၣ်ပာ်ဖျါလၢတုၤဒၣ်လဲာ်လၢအကဘၣ်ထီၣ်တၢ်ကဲအံၤ အပတီၢ်တအိၣ်က့ဘၣ်နီၤ, ကအိၣ်ဝဲလၢစုဘျုးခီၣ်ဘျုးတစဲးတမှဲၤဒၣ် နလီၤဃံၤကလီၤ, နလီၤဃံၤကလီၤလၢစဲးဘ့ခိၣ်တတုၤန့ၣ်လီၤဒီး အနးနးကလံၤတအိၣ်စ့ၢ်ကီးဘၣ်န့ၣ်လီၤ. တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်နီၤ, ဒီးပကလဲၤကဒီးဝဲဒၣ်လၢ NATO အတၢ်ကတိၤလီၤ. တနံၤညါအံၤတၢ်ကစီၣ်ပာ်ဖျါဝဲဒၣ်လၢ NATO န့ၣ်နီၤ, တဲလီၤဝဲဒၣ်တၢ် ဒီးဟ့ၣ်ဂံၢ်ဟ့ၣ်ဘါဝဲဒၣ် Ukraine တကးဘၣ် ဟ့ၣ်ဂံၢ်ဟ့ၣ်ဘါစ့ၢ်ကီးဝဲဒၣ်ထံကီၢ်လၢအမၤစၢၤဝဲဒၣ် Ukraine သ့ၣ်တဖၣ်န့ၣ်စ့ၢ်ကီးနီၤ, တဲဝဲဒၣ်ဒ်အံၤနီၣ်ဂံၢ်တၢန့ၣ်နီၤ, အဝဲဒၣ် NATO န့ၣ်နီၤ တဲသကိးဝဲဒၣ်တၢ်လၢကဆှၢန့ၢ်ဝဲဒၣ် Ukraine တၢ်စုတၢ်ကဝဲၤဒ်သိးယတဲတ့ၢ်န့ၣ်မ့ၢ်နီၤ, လၢမဟါကအၢအပူၤကွံာ်န့ၣ် တခါခံခါန့ၣ် ကဆှၢထီၣ်အါထီၣ်န့ၢ်ဝဲတၢ်စုတၢ်ကဝဲၤလၢအဂ့ၤ လၢအဃၢမ့ၢ်ဂ့ၤနီၤ, ဘျီဒုဒီးတဲဝဲဒၣ်ဒ်အံၤနီၤ, ပကဘၣ်ဆှၢလီၤတဲဝဲဒၣ်, ပတဆှၢဘၣ်န့ၣ်တသ့ဘၣ်နီၤ, ဘၣ်မနုၤအဃိလဲၣ် တၢ်ဒုးန့ၣ်ကဘၣ်ဒံးတမကးဒံး တၢ်ဒုးန့ၣ် ကတုၤဒံးတၢ်တၢ်ဒံးတနံၣ်န့ၣ် အစံၣ်တပူၤဘၣ်နီၤ, ခဲကဲဒၣ်လွံၢ်လါဘျဲၣ်လံ ပတဲနမးနီၤ, အဃိသတးန့ၣ် တၢ်ဒုးန့ၣ်မ့ၢ်တနံၣ်န့ၣ် အစံၣ်တပူၤဘၣ်အဃိသတးန့ၣ်နီၤ လီၢ်အိၣ်လၢပကဘၣ်ဆှၢလီၤနီၤ, ဒ်န့ၣ်အသိးန့ၣ်နီၤ ကီၢ်သ့ၣ်တဖၣ်လၢ ကီၢ်သိၣ်မှံၤသ့ၣ်တဖၣ်လၢ အ Europe မ့ၢ်ဂ့ၤ ကီၢ်မုၢ်နုာ်မ့ၢ်ဂ့ၤ ဖဲလဲၣ်ဖဲလဲၣ်မ့ၢ်ဂ့ၤနီၤ လၢအမၤစၢၤတ့ၢ်လံဝဲဒၣ် Ukraine သ့ၣ်တဖၣ်န့ၣ်နီၤ မ်သုအသးတဆံးတဂ့ၤ မ်အသုသးဟးတဂီၤတဂ့ၤနီၤ, ဘၣ်မနုၤအဃိလဲၣ် ပသ့ၣ်ညါဝဲဒၣ်လၢတၢ်ဒုးတခါအံၤန့ၣ်နီၤ ဒုးအိၣ်ထီၣ်န့ၢ်ပှၤတၢ်ကီတၢ်ခဲဒီဒူၣ်ဒီး ပစ့ကလၢၤဒီဒူၣ်နီၤ, တၢ်ပှ့ၤထီၣ်နီၤ ဘၣ်ဃးလၢစံးဘှါယ့မ့ၢ်ဂ့ၤ ဘၣ်ဃးလၢတၢ်ဒုးတၢ်ယၤမ့ၢ်ဂ့ၤနီၤ ဘၣ်ဃးလၢတၢ်ကပၤကပၤန့ၣ် ဘၣ်ဒိဘၣ်ထံးအါမးနီၤ သိပှ့ၤထီၣ်အမ့ၢ်မတၤဒုးပှ့ၤထီၣ်အတၢ်ခဲလၢာ်ခဲဆ့အဖီခိၣ်န့ၣ်နီၤ တဲဝဲဒၣ် သးဟးဂီၤတဂ့ၤနီၤ ပကတိၤဟ့ၣ်ဘါလီၤဝဲဒၣ်စ့ၢ်ကီးဒီပုၢ်ဝဲၢ်လၢအမၤစၢၤတ့ၢ်လံဝဲဒၣ် Ukraine သ့ၣ်တဖၣ်န့ၣ် ကီၢ်တဘ့ၣ်တဘ့ၣ်သိၣ်မှံၤတရၢန့ၣ်မ့ၢ်နီၤ အဃိန့ၣ်န့ၣ် အဝဲဒၣ်ကလၢဒၣ်ဝဲထဲလဲၣ်ဂ့ၤဂ့ၤနီၤ ကပှ့ၤထီၣ်ဒၣ်ဝဲထဲလဲၣ်လဲၣ်ဂ့ၤနီၤ အလီၢ်အိၣ်လၢပကဘၣ်မၤစၢၤဒီး ပကဘၣ်စဲးမၤစၢၤဒ်န့ၣ်လီၤ. Ukraine န့ၣ် ပပာ်တ့ၢ်အီၤတသ့ဘၣ်နီၤ ဘၣ်မနုၤဃိလဲၣ်တၢ်န့ၣ် ပာ်တ့ၢ်အီၤလီၤလံၤတသ့ဘၣ် democracy ထံကီၢ်န့ၣ် ဘၣ်မၤစၢၤလီၤသးလီၤနီၤ ခီပညီအဝဲပာ်ဖျါဒၣ် NATO န့ၣ် ပာ်ဖျါဝဲဒၣ်တၢ်ဟ့ၣ်ဂံၢ်ဘါဆူ ကီၢ်သိၣ်မှံၤလၢအိၣ်လီၤတဲာ်သ့ၣ်တဖၣ်ဒီးအမ့ၢ်ဒ်သိးပတဲနီၤ Ukraine နာ်က့အနီၢ်ကစၢ်ဒၣ်ဝဲန့ၣ် ဘၣ်ယိၣ်စ့ၢ်ကီးလၢယံာ်ထီၣ်ယံာ်ထီၣ်ဒီးပှၤမၤဃုာ်အီၤတမုာ်လၢၤဘၣ် ခီဖျိသးလၢတၢ်ကွၢ်ဆၢၣ်မဲာ်အိၣ်ဝဲဒၣ်ကပၤပၤ တၢ်ပှ့ၤထီၣ်တၢ်ပှ့ၤဒိၣ် ဒီးတၢ်ပှၤဒိးန့ၢ်လီၤက့နာ်က့ ဒီဒိၣ်ထီၣ်ပှၤလီၤဘှံးလီၤတီၤရၢလံ ပှၤသံတဒီဒူၣ်လံ လၢတၢ်ကဲန့ၣ်အဖီခိၣ်န့ၣ်နီၤ အဃိန့ၣ်န့ၣ် NATO နာ်က့န့ၣ် ကတိၤဟ့ၣ်ဂံၢ်ဘါလီၤစ့ၢ်ကီးဝဲဒၣ်ထံကီၢ်လၢမၤစၢၤတ့ၢ်သးတဖၣ်န့ၣ် မ်သုသးဟးတဂီၤတဂီၤတဂ့ၤနီၤ ကမၤစၢၤဒံးဒၣ်န့ၣ်လီၤ. အစီၤပာ်ဖျါဝဲဒၣ်ဒ်န့ၣ် ဘၣ်ဒ်န့ၣ်နီၤ အဝဲဒၣ် ဒ်န့ၣ်လီၤနီၤ ဘၣ်ပကလဲၤ ဟဲဖျါထီၣ်ဝဲဒၣ်ခဲခဲနီၤ ပကတိၤလီၤ ဒီးပှၤဟ့ၣ်ဂံၢ်ဘါစ့ၢ်ကီး ပှၤဟ့ၣ်ဂံၢ်ဘါအါမးနီၤ ဒီပုၢ်ဝဲၢ်နီၤ ဒီးယတဲဒၣ်မ့ၢ်ကအိၣ်တ့ၢ်တခါလၢဘၣ်ဃးလၢ Joe Biden နီၤ Joe Biden န့ၣ် အဝဲဒၣ် Donald Trump တဲဝဲဒၣ်ကဲန့ၣ်မ့ၢ်နီၤ Donald Trump တဲဝဲလၢမ့ၢ်ဘၣ်လၢသးကိၤန့ၣ် သးတမၤကဲန့ၣ်ဘၣ်မ့ၢ် အဃိသတးန့ၣ် အဝဲဒၣ် Joe Biden မၤတၢ်န့ၣ် ကကဲထီၣ်ဝဲဒၣ်လၢဟီၣ်ခိၣ်တၢ်ဒုးသၢဘျီတဘျီ သၢဘျီသ့အဃိသတးန့ၣ်နီၤ မၤဒ်လဲၣ်န့ၣ် အဝဲဒၣ် Joe Biden က့ၤတဲကဒါက့ၤဝဲဒၣ် က့ၤ react မ့ၢ်နီၤ က့ၤ react ကဒါက့ၤဝဲဒၣ် Donald Trump ဒ်လဲၣ်နီၤ Joe Biden တနံၤညါအံၤန့ၣ် အဝဲခီပညီ post လီၤဝဲဒၣ်မ့ၢ် တဲလီၤဝဲဒၣ် ဒ်အံၤ ခီပညီ အဝဲဒၣ်မ့ၢ်သုအဲၣ်ဒိးထံၣ်ဒံးဝဲဒၣ်လၢယၤန့ၣ်နီၤ Joe Biden မ့ၢ်နီၤ သုမ့ၢ်တဲဝဲဒၣ်လၢအမဲရကၤကီၢ်ပူၤမ့ၢ်နီၤ မ့ၢ်သုအဲၣ်ဒိးထံၣ်ဝဲဒၣ်လၢယၤ Joe Biden န့ၣ်နီၤ ကကဲဒံးသုကီၢ်ခိၣ်အသီတ term ဒံးဧါ မ့ၢ်ဒိးဃုထၢသးအသီတဘျီန့ၣ် မ့ၢ်သုအဲၣ်ဒိးမၢလၢအကဲဒံးသုကီၢ်ခိၣ်ဒံးဧါနီၤ ဖဲဖဲန့ၣ်န့ၣ်နီၤ ပှၤထံဖိကီၢ်ဖိသ့ၣ်တဖၣ်န့ၣ် တြးညါဒီဒူၣ်နီၤ ခီပညီတြးခီပညီန့ၣ် ဘၣ်သူၣ်ဘၣ်သးဒီးဟ့ၣ်ဂံၢ်ဟ့ၣ်ဘါဝဲဒၣ် Joe Biden န့ၣ်လီၤ. တမ့ၢ်လၢအတဘၣ်သးမ့ၢ်အဃိန့ၣ် ဖျါသးလၢ အထံဖိကီၢ်ဖိအါပ့ၤအီၤလီၤနီၤ အဝဲလဲၤဆှၢနာ်က့တၢ်စုတၢ်ကဝဲၤထဲလဲၣ်ဂ့ၤနီၤ ဒိးန့ၢ်လီၤထဲဂ့ၤန့ၣ်န့ၣ် တနီၤနီၤဒ်တအဲၣ်ဝဲဘၣ်န့ၣ် တၢ်အိၣ်ဒီးတၢ်ခဲလၢာ်ဒီးအိၣ်ဒီးပှၤဘၣ်သးအိၣ် ပှၤတဘၣ်သးအိၣ်လီၤမၢ်တၢ်ခါန့ၣ်န့ၣ်မ့ၢ်ဧါ အဃိသတးန့ၣ်ဒီးဖျါသးလၢ အဝဲဒၣ်ပှၤထံဖိကီၢ်ဖိန့ၣ် ဘၣ်သးန့ၣ် အါန့ၢ်ဒံးလၢဘၣ်သးဒံးဘၣ်လၢအဝဲကကဲဒၣ်ကီၢ်ခိၣ်အသီတထၢမ့ၢ်ဂ့ၤန့ၣ်လီၤ. ပှၤထံဖိကီၢ်ဖိတြးဟ့ၣ်ဂံၢ်ဘါဒီဒူၣ်န့ၣ်လီၤနီၤ ယတဲဒၣ်မ့ၢ်က အစဲးလီၤတဲာ်အဃိန့ၣ် ယက့ၤစဲးကဒါက့ၤနီၤ ဒ်န့ၣ်လီၤ ဒီး NATO နာ်က့တဲဝဲဒၣ်ဒ်န့ၣ်လီၤ. ဖဲဖဲအံၤန့ၣ် သုကထံၣ်ဝဲဒၣ်တၢ်ဂီၤဟဲဖျါထီၣ်တခါအံၤနီၤ ဒီပုၢ်ဝဲၢ် ဒ်သိးယတဲတ့ၢ်ဝဲဒၣ်လၢတၢ်ကစီၣ်လၢအပူၤကွံာ်တဘျုးဘိးလံနီၤ ဘၣ်ဃးဝဲဒၣ်ဒီး အမဲရကၤ အမဲရကၤကဆါန့ၢ်ဝဲဒၣ် Ukraine အ drone ခံဘ့ၣ်လၢ အမံၤဝဲဒၣ်လၢအံၤထံၣ်ဧါအံၤ အမံၤဝဲဒၣ်လၢ D2B အမံၤဝဲဒၣ်လၢ drone D2B နီၤ အကဲဝဲ AGM Hellfire 114 နီၤ အဝဲဒၣ်တၢ်တခါအံၤန့ၣ်နီၤ ခးဒၣ်ယံာ်တုၤလၢကံလိ 4000 ကံလိမ့ၣ်နီၤ အဘျီဒ်န့ၣ် တီဝဲဒၣ်ဒီးကျိချံဖးဒိၣ်နီၤ တမ့ၢ်ကျိဖးဒိၣ်ညါလၢ ဒ်သိးလၢ hypersonic ပတီၢ်တမ့ၢ်ဘၣ် ခီပညီကျိချံဖးဒိၣ်ကမ့ၢ်နီၤ န့ၢ်ဝဲဒၣ်တဘျီန့ၣ်လွံၢ်ဖျၢၣ် ဒ်သိးပတဲတ့ၢ်လၢအပူၤကွံာ်ယတဲဝံၤတခါလံနီၤ တဘျီလံ တီဝဲဒၣ်ဒီးအဝဲဒၣ်ကျိဖးဒိၣ်ချံန့ၣ်လွံၢ်ဖျၢၣ် အိၣ်ဝဲဒၣ်ဒီးအတၢ်ကူၣ်ဘၣ်ကူၣ်သ့ technology ဂ့ၤမး drone တခါန့ၣ် တခိၣ်န့ၣ်လီၤလၢဝဲဒၣ်လၢ သ့ၣ်ညါတခိၣ်န့ၣ်လီၤလၢဝဲဒၣ်လၢ USA န့ၣ် အကကွဲၢ် 10 ဘျဲၣ်မ့ၢ်နီၤ drone တဘ့ၣ်န့ၣ် အဝဲဒၣ် USA က့န့ၣ် အကကွဲၢ် 10 ဘျဲၣ်နီၤ drone တဘ့ၣ်န့ၣ် အဃိန့ၣ်နီၤ အိၣ်ဒီးတၢ်လၢကဆါန့ၢ်ဝဲဒၣ်တဲသကိးဝဲဒၣ်တုၤခဲခဲအံၤန့ၣ် အတၢ်တကဲထီၣ်တဝဲဒံးဘၣ်နီၤ ဘၣ်မနုၤဃိလဲၣ် ပှၤအါဂၤတဘၣ်သးဝဲဘၣ် ဘၣ်မနုၤဃိလဲၣ် ဒ်သိးလၢပတဲန့ၣ်လီၤ အဝဲ drone တခါအံၤန့ၣ်နီၤ အဝဲအိၣ်ဒၣ်ဒီးအ radar လၢအမ့ၢ်လဲၤယူၤဘၣ်တၢ်လီၢ်ဖဲလဲၣ်ဖဲန့ၣ် အဖီၣ်န့ၢ်ဝဲဒၣ်ဒုၣ်ဒါသ့ၣ်တဖၣ်န့ၣ် အတၢ်ခူသူၣ်သ့ၣ်အစ့ၢ်ကနၢၤသ့ၣ်မနုၤသ့ၣ်န့ၣ်လဲၤကၠီပျီလီၤနီၤ အဃိန့ၣ် ပတီၢ်ထီမး technology နီၤ တၢ်ခူသူၣ်အိၣ်ဖဲလဲၣ်ဖဲလဲၣ်န့ၣ် တၢ်ကဆူးတၢ်ကတ့ၤလၢမတၤလၢဟီၣ်ခိၣ်လာ်လၢတၢ်ကျိၤပူၤန့ၣ် အဝဲသ့ၣ်ညါဝဲခဲလၢာ် ဖီၣ်န့ၢ်ဝဲခဲလၢာ်လၢ radar န့ၣ်နီၤ အဘျီဒ်န့ၣ် အဃိသတးန့ၣ်ဒီး နကွၢ်စၢၤကွၢ်လၢအတၢ်ကူၣ်ဘၣ်ကူၣ်သ့န့ၣ် အယူၤန့ၣ်နီၤ အဝဲဒၣ်ယူၤဝဲဒၣ်လၢတၢ်ဖးဖီန့ၣ် န့ၢ်ဝဲဒၣ်နၣ်ရံၣ် 30 ညါနီၤ အဃိသတးန့ၣ်ဒီး လၢတၢ်ကဲန့ၣ်အဃိန့ၣ် ပှၤအါဂၤတဘၣ်သးဝဲဘၣ်နီၤ အဝဲဒၣ်အမဲရကၤအခိၣ်အနၢ်လၢအဂၤန့ၣ် တဘၣ်သးဝဲဘၣ်ခီဖျိသးလၢဘၣ်ယိၣ်ဝဲဒၣ်လၢ ပတဲတၢ်အဒိလီၤမး အဝဲသ့ၣ်တၢ်ဘၣ်ယိၣ်န့ၣ်အိၣ်ဒၣ်က့ မုၢ်တနံၤလၢအဒိ မ့ၢ်လီၤတဲာ်ဘၣ်ဖုးလၢ Russia အစုပူၤ Russia မ့ၢ်မၤဒိးန့ၢ်ဝဲဒၣ် အဝဲဒၣ် drone တဘ့ၣ်အံၤန့ၣ်နီၤ drone တခါအံၤန့ၣ်နီၤ ကကဲထီၣ်တၢ်ကီတၢ်ခဲလၢအမဲရကၤအဂီၢ်လၢမုၢ်တနံၤ ဘၣ်မနုၤအဃိလဲၣ် တၢ်ခူသူၣ်တၢ် technology လၢအဂ့ၤသ့ၣ်တဖၣ်န့ၣ်နီၤ အဝဲပှၤဂၤတၢ်တအိၣ်ဘၣ်ဖျါသးက့နီၤ အဃိန့ၣ် အဝဲဒၣ် Russia ကသူအီၤက့ၤဝဲဒၣ်ဒီး အဃိန့ၣ် ကကဲထီၣ်တၢ်လၢအတဂ့ၤဘၣ်မးနီၤ တစဲးဘၣ်လၢတၢ်ကဲန့ၣ်အဃိန့ၣ်နီၤ ပှၤအါဂၤန့ၣ် တဘၣ်သးဝဲဘၣ်ဒံးဘၣ်ဒီး တဆါန့ၢ်ဒံးဝဲဒၣ် Ukraine ဒံးဘၣ်န့ၣ်လီၤ. Drone တခါအံၤန့ၣ် ဂ့ၤဒိၣ်မး ဂ့ၤန့ၢ်ဒံးဝဲဒၣ် Turkey ဆါန့ၢ်ဝဲဒၣ် Ukraine အ drone န့ၣ်လီၤ. ဒီးလၢတၢ်ကဲန့ၣ်အဃိန့ၣ်နီၤ အဝဲသ့ၣ်ကျဲအိၣ်ဝဲဒၣ်တဘိနီၤ ကျဲအိၣ်ဝဲဒၣ်အသီတဘိလၢကဆါန့ၢ်ဘၣ်ဝဲဒၣ် Ukraine အ drone တခါအံၤအဂီၢ်န့ၣ် အဝဲသ့ၣ်တဲသကိးဝဲဒၣ်ဒ်အံၤနီၤ drone တခါအံၤန့ၣ် တဲသကိးဝဲဒၣ်လၢခီပညီ မ့ၢ်ဆါန့ၢ်ဘၣ်ဖုး Ukraine န့ၣ်နီၤ နကဘၣ်မၤလီၤစှၤဝဲဒၣ်အပတီၢ်တစဲးဖိ ဒ်သိးလၢအဂ့ၤတလၢတရၢန့ၣ် သုတကဲထီၣ်ဝဲဒၣ်ဒုၣ်ဒါဒိးန့ၢ်ဘၣ်ဒီး ဒုၣ်ဒါကသူအီၤလၢခါဆူမဲာ်ညါတဂ့ၤအဂီၢ်န့ၣ်နီၤ ကထုးလီၤစှၤဝဲဒၣ် technology လၢအဂ့ၤတလၢဖၣ်န့ၣ်တရၢနီၤ radar န့ၣ်ကဖျိးကွံာ်ဝဲနီၤ အဝဲဒၣ်ကယဲၢ်မ့ၢ်အ technology လၢအဂ့ၤတရၢန့ၣ် မ်ကမၤလီၤစှၤဝဲဒၣ်အပတီၢ်ဝံၤမးဒီး ကဆါန့ၢ်ဝဲဒၣ် Ukraine န့ၣ်လီၤ. ဘၣ်မနုၤအဃိလဲၣ်ဒီး ဒ်သိးပတဲန့ၣ်လီၤ ဘၣ်ယိၣ်လၢမုၢ်တနံၤကကဲထီၣ်ဒုၣ်ဒါတၢ်ဒီး ဒုၣ်ဒါက့ၤသူအီၤဝဲဒီးကဘၣ်ဒိဝဲဒၣ်အမဲရကၤအဃိသတးန့ၣ်နီၤ နဆါအီၤမ့ၢ်သ့န့ၣ် နကဘၣ်မၤလီၤစှၤဝဲဒၣ် technology တၢ်ကူၣ်ဘၣ်ကူၣ်သ့အခိၣ်နူာ်ခိၣ်ကျီၤသ့ၣ်တဖၣ်န့ၣ်နီၤ မၤလီၤစှၤကွံာ်ဝံၤမးဒီး ခီပညီဖဲလၢအကြၢးဒိးန့ၢ်ဘၣ်ဝဲအပတီၢ်ဒီး ကြၢးဒီသဒၢပသးလီၤ ဒီသဒၢလီၤက့ၤပနီၢ်ကစၢ်သးသ့အဂီၢ်န့ၣ် ပကထုးထီၣ်ကွံာ်ဝဲဒၣ် ရ့မုၢ် radar နီၤ တၢ်လၢအဂၤဂၤသ့ၣ်တဖၣ်န့ၣ် ခဲတနီၤဝံၤမးဒီး ပကဆါန့ၢ်ဝဲဒၣ် Ukraine န့ၣ် ပဆါသ့န့ၣ်လီၤ. အဃိန့ၣ် အဝဲဒၣ်တၢ်ခွဲးတၢ်ယာ်အိၣ်ဒံးလၢအမဲရကၤ Ukraine န့ၣ် ကဒိးန့ၢ်ဘၣ်ဝဲဒံး ဘၣ်ဆၣ်သနာ်က့ ကဒိးန့ၢ်ဘၣ်ဝဲအပတီၢ်န့ၣ် ကဖုၣ်လီၤ. တဒ်သိးလၢ အဝဲဒၣ်ပှၤတ့ထီၣ်ဝဲအပတီၢ်ထီအသိးန့ၣ် တန့ၢ်ဘၣ်ဝဲတသ့လၢၤဘၣ်န့ၣ်လီၤ. န့ၢ်ဘၣ်မ့ၢ်တသ့ဘၣ်ဆိ အဒိလီၤလၢ ခးတၢ်မ့ၢ်တုၤ ခးတၢ်မ့ၢ်ဘျၢ ခးတၢ်မ့ၢ်ဘၣ်န့ၣ် အဝဲမၤစၢၤထီၣ်တၢ်ဖးဒိၣ်လံမ့ၢ်ဧါ. အဃိသတးန့ၣ်ဒီး drone တခါအံၤ တဘ့ၣ်ဘ့ၣ်တမ့ၢ်တဘးခံဘးနီၤ USA အကကွဲၢ် 10 ဘျဲၣ်ဒီးတခိၣ်တခိၣ်န့ၣ်နီၤ အဃိန့ၣ် လီၤပျံၤလီၤဖုးစ့ၢ်ကီးန့ၣ်လီၤ. ဘၣ်ဃးဒီး drone အဂ့ၢ်နီၤ တၢ်တကဲထီၣ်လိၣ်ထီၣ်ဒံးဘၣ်နီၤ. ဒ်န့ၣ်အသိးလီၤနီၤ အဝဲဒၣ် Zelenskyy တနံၤညါအံၤန့ၣ်နီၤ အမဲရကၤဝဲလဲၣ် Zelenskyy တနံၤညါအံၤန့ၣ် အဝဲတဲဖျါဝဲဒၣ်လၢခီပညီ တၢ်ကစီၣ်ပာ်ဖျါဝဲဒၣ်လၢ အဝဲလဲၤလီၤဝဲဒၣ်ဆူအကီၢ်ကလံၤထံးနီၤ ခဲခဲအံၤန့ၣ် တၢ်ဒုးန့ၣ် အိၣ်ဝဲဒၣ်လၢမုၢ်ထီၣ်ကလံၤ မုၢ်ထီၣ်ကလံၤထံး မုၢ်ထီၣ်ကလံၤစိးယါနီၤ ဘၣ်ဆၣ်သနာ်က့ အဝဲလဲၤလီၤန့ၣ် တမ့ၢ်လၢတၢ်ဒုးအကျါဘၣ် တၢ်ဒုးကျါန့ၣ် ဘူၣ်ဝဲလၢခဲခဲ တၢ်ဒုးအဆိၣ်ဝဲဒၣ်လၢ Severodonetsk နီၤ Severodonetsk န့ၣ် တနံၤညါအံၤ Russia တၢၤလီၤဝဲဒၣ်မ့ၣ်ပိၢ်အါမး ခးဃီၤကၠိတၢ်လၢကျိဖးဒိၣ်န့ၣ်အါမးဒီး တၢ်ဟးဂီၤအဂီၤဒီဒူၣ်ဒီထၢနီၤ တမ့ၢ်သးလၢပှၤသံအီၤဒီးတပာ်ဖျါဝဲနီတဂၤဘၣ် ပှၤကဒူဖိသဝီဖိမ့ၢ်နီၤ အသံအီၤဒီးတပာ်ဖျါနီတဂၤဘၣ်. ဘၣ်ဆၣ်သနာ်က့နီၤ မ့မ့ၢ် Zelenskyy န့ၣ် တနံၤညါဝဲလဲၤလီၤဆူကလံၤထံး လဲၤလီၤဝဲဒၣ်ဒ်သိးလၢကလဲၤဟ့ၣ်ဂံၢ်ဝဲဒၣ် အသုးဖိအထံဖိကီၢ်ဖိသ့ၣ်တဖၣ်န့ၣ်လၢ တၢ်ကွၢ်ဘၣ်ဆၣ်မဲာ်တဘျီညါအံၤမ့ၢ်နီၤ တၢ်မ့ၢ်တၢ်ခိၣ်နၢ်တၢ်ဟ့ၣ်ဂံၢ်ဘါန့ၣ် လိၣ်ဘၣ်ထီဘိလီၤနီၤ လဲၤလီၤဒီးတဲဝဲဒၣ်ဒ်အံၤနီၤ သုကထံၣ်ဝဲဒၣ်န့ၣ် လဲၤကွၢ်တၢ်ဂီၤအဂီၤတဲမ့ၢ် လဲၤလီၤဒီးတဲဝဲဒၣ်ဒ်အံၤ တၢ်ဟးဂီၤအဂီၤသ့ၣ်တဖၣ်ဒီး ပကဘၣ်ဘှီဘၣ်က့ၤမ့ၢ်ဧါ ဒီးပကဘှီဘၣ်ဘျီတန့ၣ် တဲဝဲဒၣ်လၢသုတဘၣ်သးဆံးတဂ့ၤ သုတဘၣ်သးဟးဂီၤဒီး ပကနၢၤတၢ်လီၤနီၤ ခီပညီ ပှၤလၢတၢ်လီၢ်ခံနာ်က့ဒီး ကမၤဂ့ၤထီၣ်ဝဲဒၣ်တၢ်မၤစၢၤနီၤ ပကဘၣ်နၢၤတၢ်လီၤနီၤ ခံမံၤတမံၤန့ၣ် တယံာ်ဘၣ်န့ၣ် ပကကဲထီၣ်ဝဲဒၣ် EU member လီၤနီၤ အဃိသတးန့ၣ်နီၤ လၢပကကဲထီၣ်ဝဲဒၣ် EU member လီၤ ဘျီဒ်ဒီး လဲၤဟ့ၣ်ဂံၢ်ဟ့ၣ်ဘါဝဲဒၣ်ထံဖိကီၢ်ဖိဒီးသုးဖိသံၣ်ဖိဖဲန့ၣ်ဝံၤလီၢ်ခံဒီး အဝဲဒၣ်ဒ်သိးပတဲန့ၣ်လီၤနီၤ ဖဲလၢ Russia န့ၣ် နၢ်ဟူဝဲဒၣ်လၢမဟါကအု EU တဲလီၤဝဲဒၣ်လၢကတူၢ်လိာ်ဝဲဒၣ် အနီၢ်ကီၢ်န့ၣ် မ့ၢ်ကွၢ်ဝဲလၢအ file တၢ်ဒိးစဲးန့ၣ် ဒ်သိးပတဲန့ၣ် ဒိးစဲးဖျိလံနီၤ အိၣ်လီၤတန့ၢ်ဘၣ်ဒီး တန့ၢ်ဘၣ်က့ၤ report ခးဒံးဘၣ်လီၤ အိၣ်ဒၣ်ကဲန့ၣ်လီၤမ့ၢ်ဧါ အဃိသတးန့ၣ်ဒီး တၢ်တူၢ်လိာ်ဝဲဒၣ် Ukraine လၢ EU လံအဖီခိၣ်န့ၣ်နီၤ Russia န့ၣ် အသးတဂ့ၤတၢ်စ့ၢ်ကီးဘၣ်ဒီး တၢၤဃီၤအါထီၣ်ဝဲဒၣ်မ့ၣ်ပိၢ်တၢ်ဒုးဆူၣ်မး ဒ်သိးလၢပတဲန့ၣ် Severodonetsk န့ၣ် ထီၣ်ဝဲလဲၤလူလၢထီၣ်ဝဲတန့ၢ်စ့ၢ်ကီးဘၣ်န့ၣ်လီၤ. တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်န့ၣ်လီၤ. ဒီးအဝဲဒၣ်ဂၤတမံၤန့ၣ်နီၤ လၢတၢ်လဲၤလီၤအိၣ်သကိးဝဲဒၣ်ထံဖိကီၢ်ဖိဖီခိၣ်ဒီး လဲၤကွၢ်ဝဲဒၣ်တၢ်ဟးဂူာ်ဟးဂီၤသ့ၣ်တဖၣ်န့ၣ်နီၤ ပကဘၣ်ဘှီထီၣ်က့ၤန့ၣ်လီၤ. ယဆိကမိၣ်ဒီး ကဘှီဝဲဒ်လီၤလီၤဆဲးခဲဒ်ဘှီဝဲဒ်အဆံးတပျ့ၤဒံးဘၣ်နီၤ ဘှီဝံၤဒီးပှၤမ့ၢ်ခးလီၤကဒီးဒ် တညီစ့ၢ်ကီးဘၣ်န့ၣ်လီၤ. ဒီးအဝဲဒၣ်လၢ တၢ်ဂ့ၢ်အဂၤတထံၣ်လၢပိာ်ထွဲထီၣ်သး ဖဲ တၢ်လီၢ်လၢပတဲညီနုၢ်တၢ်ဒုးဆူၣ်ခဲခဲအံၤတဘျီဒုဒီး တၢ်လီၢ်လၢ Donbas နီၤ တၢ်လၢ Donbas Luhansk ဒ်သိးလၢယတဲတ့ၢ်မးလၢအဝဲသ့ၣ်ဃ့ဝဲဒၣ်နီၢ်ကစၢ်တၢ်ပၢလီၤသးကီၢ်ရ့ၣ်ခံက့န့ၣ်ယါ တၢ်ခံက့န့ၣ်နီၤ Donbas န့ၣ်နီၤ အဝဲဒၣ် Russia အိၣ်ဒီးခဲခဲန့ၣ် တဲလီၤဝဲဒၣ်လၢ တၢ်ဒုးလၢအပူၤကွံာ်တၢ်ဒုးအိၣ်မးနီၤ တၢ်ဒုးအိၣ်လီၤန့ၣ်သ့ၣ်ညါလီၤ တၢ်ဟးဂီၤဟးဂီၤအိၣ်ဒီဒူၣ်ဒီထၢ ထံပူၤတၢ်ပူၤဘျီဒီး တၢ်သူၣ်ထီၣ်သ့ၣ်မးသ့ၣ်ဟးဂီၤယါ အဃိန့ၣ်နီၤ Russia တဲဝဲဒၣ်ရဲၣ်ကျဲၤထီၣ်ဝဲဒၣ်တၢ်ခဲခဲန့ၣ်နီၤ ဖဲတချုးဝဲဒၣ်လၢတၢ်ဂၢၢ်ခါတုၤဘၣ်န့ၣ်နီၤ ကဘှီဂ့ၤထီၣ်က့ၤတၢ်ခဲလၢာ် ကတ့ထီၣ်က့ၤကၠိလၢအသီ တၢ်ဆါဟံၣ်လၢအသီ တၢ်ဒူသဝီသ့ၣ်တဖၣ်န့ၣ် ကမၤသီထီၣ်ဝဲကတ့ထီၣ်ဝဲလၢအသီခဲလၢာ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် အပာ်လီၤသးဒ်သိးလၢအကစၢ်တၢ် အလဲၤထီၣ်န့ၢ်ပှၤတၢ်မးနီၤ အလဲၤထီၣ်န့ၢ်ပှၤတၢ်လီၤဒီး ပျဲပှၤနီၢ်ကစၢ်တၢ်ပၢလီၤသး ပာ်ထီၣ်အနီၢ်ကစၢ်ခိၣ်နၢ်လၢပှၤကီၢ်ပူၤန့ၣ် ဘျီဒုဒီး မ့ၢ်ပှၤဟ့ၣ်လီၤလံ ပှၤတဟ့ၣ်လီၤဒံးဘၣ်ခဲခဲန့ၣ် ကဘှီထီၣ်အခုအဝ့ၢ်လီၤနီၤ ကတ့ထီၣ်ဝဲလၢအသီခဲလၢာ်လီၤ. သုဆိကမိၣ်စၢ်ဝဲ သုကနၣ်စၢ်ဝဲမၤသးကဲလဲၣ်မ့ၢ်ဧါ သုကစၢ်က့ၤဆိကမိၣ်က့ၤဘၣ်ဝဲဘၣ်န့ၣ်လီၤ. ပှၤဟ့ၣ်အီၤတဟ့ၣ်အီၤပှၤတပာ်ပနီၣ်ဘၣ်နာ်က့န့ၣ် တချုးလၢတၢ်ဂၢၢ်ခါဝဲန့ၣ် ကတ့ထီၣ်ဝဲဒၣ်ကၠိကီၢ်ခဲလၢာ် ကဘှီဂ့ၤတၢ်ခဲလၢာ် ကကွၢ်ထွဲဝဲဒၣ်ဒူဖိသဝီဖိထံဖိကီၢ်ဖိဖဲအအိၣ်ဝဲဒၣ်ဖဲ Donbas ကီၢ်ရ့ၣ်ခံဘ့ၣ်လၢအနီၢ်ကဃ့ဝဲဒၣ်နီၢ်ကစၢ်တၢ်ပၢလီၤသးတတီၤန့ၣ်မ့ၢ် အဝဲဒၣ်ကမၤဝဲဒၣ် ကွၢ်ထွဲဝဲဒၣ်ဂ့ၤဂ့ၤန့ၣ်လီၤ. တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်နီၤ ပကလဲၤကဒီးဆူတၢ်ကစီၣ်အသီတခါဘၣ်ဃးဒီးသုးတမှံ ဟဲဖျါထီၣ်လံခဲခဲနီၤ ဒီပုၢ်ဝဲၢ် ခဲခဲအံၤန့ၣ် အဝဲဒၣ် Russia အတၢ်ကစီၣ်နီၤ လၢ Russia တၢ်ကစီၣ်တခီပၤန့ၣ် တဲဝဲဒၣ်လၢခီပညီ ခဲခဲအံၤန့ၣ် ဘၣ်ဃးလၢသုးတမှံၤလၢစးထီၣ်တၢ်ဒုးစးထီၣ်သးတုၤလၢခဲန့ၣ်နီၤ ပှၤလဲၤ apply ပှၤလဲၤကဲဝဲဒၣ်သုးတမှံၤ ပှၤလဲၤဒုးက့ၤဝဲဒၣ် Ukraine တၢ်န့ၣ် အိၣ်ဝဲဒၣ် around န့ၣ် 7000 ဃၣ်ဃၣ်နီၤ, 7000 ဃၣ်ဃၣ်န့ၣ်နီၤ အိၣ်ဝဲဒၣ်ဒီးအသံတနီၤ အက့ၤတနီၤ အဘၣ်ဒိတနီၤနီၤ ဘျီကီၢ်တဘ့ၣ်တဘ့ၣ်တဘ့ၣ်န့ၣ်နီၤ ခီပညီအဝဲဒၣ်ပာ်ဖျါဝဲဒၣ်စရီဖဲနီၤ ယကကွၢ် ယကဒုးနဲၣ်သုတစဲး ဒီပုၢ်ဝဲၢ်သုကွၢ်ဝဲဒၣ်ဖဲအံၤ နကွၢ်ဝဲဒၣ်ဖဲနီၤ အဝဲနီၤ Russian Defense Military release နီၤ data on foreign fighter in Ukraine န့ၣ် သုကွၢ်ဝဲဒၣ်ဖဲ Europe အကီၢ်န့ၣ် Poland န့ၣ်နီၤ, Poland န့ၣ် သံအါကတၢၢ်လီၤ သုကွၢ်ဒၣ်ဖဲနီၤ အဝဲဒၣ် kill နီၤ kill နီၤ အဝဲဒၣ်သုးလၢ Poland လဲၤဒုးက့ၤ Ukraine တၢ်န့ၣ် အိၣ်ဝဲဒၣ်နီၤ လဲၤတုၤဝဲဒၣ်န့ၣ် 1831 ဂၤနီၤ အသံန့ၣ် အိၣ်ဝဲဒၣ် 378 ဂၤနီၤ ဘျီဒုန့ၣ် အဟးထီၣ်ကွံာ်နီၤ အက့ၤလၢအကစၢ်ကီၢ်လၢ Poland န့ၣ် 272 ဂၤဒီး ခီပညီအိၣ်တ့ၢ်က့ၤဝဲဒၣ်န့ၣ် 1181 ဂၤန့ၣ်လီၤ. အဃိန့ၣ် နမ့ၢ်ကွၢ်န့ၣ်ထံထံန့ၣ် အဝဲဒၣ် Poland န့ၣ် အဝဲသံအါကတၢၢ်န့ၣ်လီၤ. တၢ်ကစီၣ်ပာ်ဖျါဝဲဒၣ်လၢ Poland အသုးတမှံၤန့ၣ် သံအါကတၢၢ်န့ၣ်လီၤ. ဝဲ Romania န့ၣ် လဲၤဝဲဒၣ်န့ၣ် လဲၤဒုးက့ၤဝဲဒၣ်န့ၣ် 504 ဂၤ, ဘျီဒုဒီး အဝဲဒၣ်အသံန့ၣ် 102 ဂၤနီၤ အက့ၤန့ၣ် 278 ဂၤ, အအိၣ်တ့ၢ်န့ၣ် 304 ဂၤန့ၣ်လီၤ. ဒ်သိးဒီး UK နီၤ UK န့ၣ် ပသ့ၣ်ညါလီၤ အဲကလံးနီၤ အဲကလံးန့ၣ် လဲၤဒုးက့ၤဝဲဒၣ်န့ၣ် 422 ဂၤ, ဘျီဒုန့ၣ် အသံန့ၣ် 101 ဂၤ, အက့ၤလၢအကီၢ်န့ၣ် 95 ဂၤဒီး အအိၣ်တ့ၢ်ဒုးကဒီးတၢ်န့ၣ် 226 ဂၤန့ၣ်လီၤ. တၢ်ကစီၣ်ပာ်ဖျါဝဲဒၣ်ဒ်န့ၣ် အိၣ်လၢအမဲာ်ညါတက့ၢ်ကဒီး ကဒုးနဲၣ်သု အဝဲအံၤဒီး Canada နီၤ Canada န့ၣ် လဲၤဒုးက့ၤဝဲဒၣ်တၢ်န့ၣ် 601 ဂၤနီၤ အသံန့ၣ် 162 ဂၤဒီး အက့ၤကဒါက့ၤလၢ ဟဲက့ၤကဒါလၢ Canada န့ၣ် 169 ဂၤနီၤ အအိၣ်တ့ၢ်ဒုးက့ၤတၢ်န့ၣ် 270 ဂၤန့ၣ်လီၤ. USA နီၤ အမဲရကၤန့ၣ် လဲၤဒုးက့ၤတၢ် 530 ဂၤ ဒီးအဝဲဒၣ်အသံန့ၣ် 214 ဂၤ, ဘျီန့ၣ် အက့ၤန့ၣ် 227 ဂၤ, အအိၣ်တ့ၢ်ဒုးတၢ်န့ၣ် 89 ဂၤန့ၣ်လီၤ. က့ၤကဒီးလၢ Asia တခီပၤန့ၣ် Georgia န့ၣ်နီၤ လဲၤဒုးက့ၤတၢ် 355 ဂၤညါက့ၤနီၤ ဘျီဒုန့ၣ် အသံန့ၣ် 120 နီၤ အက့ၤန့ၣ် 90 အအိၣ်တ့ၢ် 145 ဂၤန့ၣ်လီၤ. တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ. အဃိသတးန့ၣ်ဒီး အဝဲဒၣ် တမ့ၢ်တၢ်ဂ့ၤဘၣ်နီၤ ပှၤသံန့ၣ် အါကတၢၢ်န့ၣ် အကဲဝဲဒၣ် အဝဲဒၣ် Poland လီၤနီၤ. တၢ်မၤအသးဒ်အံၤနီၤ ဒီပုၢ်ဝဲၢ် အဝဲဒၣ်နကထံၣ်ဝဲဒၣ်တၢ်ဂီၤဟဲဖျါထီၣ်ခဲတဘ့ၣ်န့ၣ် ပှၤတဂၤ ယသးပ့ၤနီၣ်မံၤက့လၢအမံၤလၢ Korea ကျိာ် ယတဲဝံၤလၢညါတဘျီလံ တမ့ၢ် အဝဲဒၣ်ကဲဝဲဒၣ်လၢအပူၤကွံာ်န့ၣ် ကဲဒၣ် YouTuber လၢ အဝဲဒၣ် South Korea နီၤ Korea လၢအဂ့ၤတခီပၤန့ၣ် ဘျီဒုဒီး ခီဖျိသးတၢ်ဒုးကဲထီၣ်သးက့ဃီန့ၣ် အဝဲသးဆူၣ်လဲၤဒုးတၢ် လဲၤဒုးက့ၤဝဲဒၣ် Ukraine တၢ်နီၤ. ဘၣ်ဆၣ်သနာ်က့ အနီၢ်ကီၢ်န့ၣ် တၢ်သိၣ်တၢ်သီဒီး South Korea တပျဲဝဲဒၣ်အထံဖိကီၢ်ဖိကဘၣ်လဲၤဒုးက့ၤ Ukraine တၢ် ဘၣ်ဆၣ်သနာ်က့န့ၣ် အဝဲလဲၤနီၤ အလဲၤဖီခိၣ်န့ၣ် ယတဲဝံၤတဘျီလံတၢ်တဂၤအံၤနီၤ အလဲၤဖီခိၣ်ဒီးအဘၣ်ဒိဒီး ဆိကမိၣ်သးလၢကဟဲက့ၤအိၣ်ဘှံးဒီးကက့ၤဒုးကဒါတၢ် ဘၣ်ဆၣ်သနာ်က့ဟဲက့ၤဒီးပှၤလဲၤဖီၣ်အီၤနီၤ ခီဖျိသးလၢအဝဲဒၣ်န့ၣ် တလဲၤဝဲဒၣ်တၢ်သိၣ်တၢ်သီ တမ့ၢ်လဲၤ tourist လဲၤမၤတၢ်ဘၣ် အလဲၤဝဲဒၣ်တၢ်လၢတဘၣ်တၢ်သိၣ်တၢ်သီ ပှၤပျဲဝဲဒၣ် အဝဲလဲၤဒုးက့ၤ Ukraine တၢ်န့ၣ် ကွၢ်စ့ၢ်ကီးဖဲန့ၣ် အဝဲလဲၤဒုးတၢ်န့ၣ် ပှၤပာ်လၢ in charge တဂၤက့နီၤ ဘၣ်ဒိန့ၣ် အဟဲက့ၤလၢအကီၢ်လီၤဒ်န့ၣ် ထီၣ်ထီၣ်ဆးဟံၣ်နီၤ အဝဲအံၤ တၢ်ပာ်ဖျါဝဲဒၣ် ပှၤတဂၤအံၤနီၤ အဝဲဒၣ်န့ၣ် ခီပညီခဲခဲဒီး အိၣ်ဝဲဒၣ်လၢ case အပူၤနီၤ အိၣ်ဝဲဒၣ်လၢတၢ်လိာ်ဘၢလိာ်ကွီၢ်ဖီမုၢ်ခီဖျိသးလၢဒ်သိးယတဲန့ၣ်လီၤ အဝဲလဲၤဒုးတၢ်န့ၣ် ပှၤတပျဲအဝဲဒၣ်လဲၤခူသူၣ်ဘၣ် လဲၤဝဲကနးနးလီၤ နာ်က့ပှၤတအဲၣ်ဘၣ်မ့ၢ်နီၤ ပှၤကမၣ်တၢ်သိၣ်တၢ်သီတခါဖီခိၣ်န့ၣ်နီၤ အဝဲဒၣ်န့ၣ်နီၤ ပှၤကအီၣ်လီၤအီၤစ့ ယိၤခံကလီၢ်ဘျဲၣ် မ့ၢ်ဘၣ်အိၣ်လၢထီၣ်ပူၤန့ၣ်တနံၣ် ဒီးပတဲန့ၣ်နီၤ ဒီးဖဲန့ၣ် အဝဲတဲဝဲဒၣ်ပာ်ဖျါထီၣ်ဝဲဒၣ် ဘၣ်မနုၤဃိလဲၣ် ဃ့ထီၣ်စ့ၢ်ကီးတၢ်မၤစၢၤ ခီပညီ သးဆၢမုၢ်လၢ်ဝဲဒၣ်လၢ သးဆၢမုၢ်လၢ်ဝဲဒၣ်လၢ Ukraine ကီၢ်ခိၣ်ကီၢ်နၢ်သ့ၣ်တဖၣ် ကကျဲၤတၢ်လၢသးဂီၢ်တမံၤမံၤ ကဆိကမိၣ်စ့ၢ်ကီးစၢၤတၢ်လၢသးဂီၢ် ဘၣ်မနုၤဃိလဲၣ် တၢ်လၢ South Korea နာ်က့ဒီး အဝဲဒၣ် Ukraine embassy အိၣ်က့မ့ၢ်နီၤ အဃိသတးန့ၣ်ဒီး ကဆိကမိၣ်တၢ်လၢသးဂီၢ်တမံၤမံၤ ကကျဲၤတၢ်လၢသးဂီၢ်တမံၤမံၤမ့ၢ် အဃိသတးန့ၣ်ဒီး အဝဲဒၣ်တၢ်ရဲၣ်တၢ်ကျဲၤကဟဲကဲလီၤဒီး မ့ၢ်အဒ်သိးလီၢ်ခံတထံၣ်ဒီး ပကတဲကျၢၤလီၤကပသးန့ၣ်လီၤ. ဒ်န့ၣ်အသိးနီၤ Russia တၢ်ကစီၣ်ပာ်ဖျါဝဲဒၣ်လၢ ဘၣ်ဃးလၢသုးတမှံၤလၢအလဲၤဒုးစၢၤဝဲဒၣ် Ukraine တၢ်တရၢန့ၣ်နီၤ ဒ်သိးယတဲန့ၣ်လီၤ အဝဲခဲခဲန့ၣ် အက့ၤအါမးနီၤ ဘၣ်မနုၤဃိလၢအက့ၤအသံတနီၤ ဒီးအက့ၤတနီၤ အိၣ်တ့ၢ်က့ၤစှၤ ဘၣ်မနုၤဃိလၢအဘၣ်က့ၤလဲၣ်နီၤ မၤသးဒ်အံၤနီၤ ခီပညီသးတၢ်ဒုးဒီးယံာ်ဘျီဒီးတၢ်ဒုးနာ်က့န့ၣ် ဖျါသးဒ်သိးလၢအတၢ်တကဲထီၣ်လိၣ်ထီၣ်နီတမံၤဘၣ်နီၤ တနီၤနီၤန့ၣ် လဲၤဒုးတၢ်တဘၣ်ယံၢ်ဘၣ် အဝဲဒုးတၢ်တဘၣ်ထဲန့ၣ်ညါက့ဘၣ် ဒ်သိးပတဲန့ၣ်လီၤ သုးတမှံၤနီၤ တမ့ၢ်သုးလၢအဝဲဒၣ် သုးနီၢ်ကီၢ်ပှၤဆှၢဃီၤတမ့ၢ်နီၤ တနီၤနီၤဒီးကဲသုးတမှံၤစိဒီး ကဒုးဘၣ်တၢ်တစဲးတမှဲ ဒုးအါအါဒီးဒုးတဘၣ်ယံၢ်ဘၣ်ဒီး ကီၢ်တဘ့ၣ်တဘ့ၣ်တၢ်ဒုးနာ်က့ တဒ်သိးယံၢ်ဘၣ်ဘျီဒီး အဂၤတမံၤအီၤဒီး တၢ်စုတၢ်ကဝဲၤန့ၣ် နမ့ၢ်တဖီၣ်အီၤနီတဘျီဘၣ်န့ၣ် တယၤတဘၣ်ယံၢ်ဘၣ်မ့ၢ်ဧါ အလၢတၢ်ခဲအကလုာ်လုာ်ဖိန့ၣ် အက့ၤကဒါက့ၤန့ၣ် ဒီဒူၣ်န့ၣ်လီၤ ဒ်သိး အတၢ်က့ၤစရီန့ၣ် ဒ်သိးပတဲမုၢ်ကၢန့ၣ်လီၤမ့ၢ်ဧါ ဒ်န့ၣ်ပမုၢ်ကၢလီၤ က့ၤသံအအိၣ်တ့ၢ်စရီသ့ၣ်တဖၣ်န့ၣ် အိၣ်ဝဲဒၣ်ဒ်န့ၣ်လီၤ. အဃိသတးန့ၣ် တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ. ဒီးဒ်လဲၣ်ဂ့ၤဂ့ၤနီၤ အဝဲဒၣ် Zelenskyy န့ၣ် ဂုာ်ကျဲးစၢး ထ့ဝဲဒၣ်ဒ်သိးလၢ သုးတမှံၤတရၢန့ၣ် ကဒုးစၢၤဒၣ်ဒ်နီၤ ဟ့ၣ်အါထီၣ်ဝဲအလါလဲ ဘၣ်ဆၣ်သနာ်က့န့ၣ် လၢကက့ၤတရၢန့ၣ်ကက့ၤလီၤနီၤ အသံပသံတစှၤဘၣ်နီၤ နဆိကမိၣ်ပှၤတရၢန့ၣ်သံန့ၣ်နီၤ အလဲၤဒုးစၢၤ Ukraine အတၢ်ဒီးအသံကွံာ်န့ၣ် နကွၢ်အဖိကအိၣ်တီၢ်အမါကအိၣ်တီၢ်နီၤ အဖိကအိၣ်တီၢ်အမါကအိၣ်တီၢ် နာ်က့ဒီးအဝဲသ့ၣ်အခိၣ်ဃံပှ့ၤအိၣ်မးနီၤ ဘၣ်မနုၤအဃိလဲၣ် တချုးလၢအလဲၤဘၣ်န့ၣ် တၢ်သိၣ်တၢ်သီအိၣ်ဝဲဒၣ်လၢအမ့ၢ်သံန့ၣ် အကန့ၢ်ဘၣ်စ့ပှဲၤကကွဲၢ်ပှဲၤကကွဲၢ်အိၣ်ခဲလၢာ်လီၤနီၤ အဖိအမါကဘၣ်အီၣ်က့ၤစ့တရၢန့ၣ်လီၤ နာ်က့ဒီးအီၣ်တဘဲဒိၣ်ဒိၣ်ကီးကံဘၣ်နီၤ နာ်က့ဒီးတၢ်လၢသုးမ့ၢ်န့ၣ် အဝဲသ့ၣ်သးမးဘၣ်နီၤ အဝဲသ့ၣ်မ့ၢ်အဲၣ်ဒိးမၤစၢၤတၢ်ဒီးမၤစၢၤလီၤ ဒုးတုၤလၢသံလီၤ တၢ်ဒုးမ့ၢ်န့ၣ် ဒ်သိးနလဲၤလၢတၢ်သံအပူၤ နခီၣ်ဒ့အိၣ်လၢတၢ်သံတခါ တၢ်မူတခါလီၤနီၤ နကဟဲက့ၤဘၣ် နဟဲက့ၤဘၣ်န့ၣ် ပတသ့ၣ်ညါဘၣ်အဃိန့ၣ် လၢအအိၣ်တီၢ်တရၢဒီးအဖိအမါဘၣ်အီၣ်က့ၤဝဲဒၣ်ခိၣ်ဃံပှ့ၤန့ၣ်လီၤ ထံၣ်ဘၣ်ဖိထံၣ်ဘၣ်မါလၢၤဘၣ်နီၤ သံပသံတစှၤဘၣ်နီၤ အဝဲန့ၣ်တၢ်ဟ့ၣ်လီၤသးနီၤ မ့တမ့ၢ်နီၤစၢ် Ukraine ထံဖိကီၢ်ဖိဘၣ် အဝဲဒၣ်ကဲဝဲဒၣ်လၢသုးတမှံၤဒီးလဲၤဒုးစၢၤ Ukraine တၢ်အဲၣ်ဘၣ်ဝဲဒၣ် Ukraine နီၤ ဟီၣ်ခိၣ်ဒီတဖျၢၣ်ပာ်ဖျါဝဲဒၣ်တၢ်ဟ့ၣ်ဂံၢ်ဟ့ၣ်ဘါဆူကီၢ် Ukraine အိၣ် လၢကလဲၤတၢ်ဒုးတခါ အဝဲသ့ၣ်ကဘၣ်မၤနၢၤတၢ်လီၤမ့ၢ်နီၤ ဒီး Ukraine တၢ်ပာ်သးန့ၣ်လၢကဒုးတုၤသံလီၤ တဟ့ၣ်လီၤဘၣ်ယကီၢ်န့ၣ်နီၤ တခါဃီဖဲကီၢ်မုၢ်ထီၣ်ခံက့န့ၣ် နာ်က့ လၢ Russia ကလဲၤတ့ထီၣ်အခူအဝ့ၢ် ကတ့ထီၣ်အကၠိအကီၢ်ကမၤထီၣ်ဝဲလၢအသီခဲလၢာ် ဒ်သိးအကစၢ်တၢ်နာ်က့န့ၣ် နဆိကမိၣ်လၢ Ukraine ပျဲ Ukraine တပျဲဘၣ်နီၤ Ukraine တဲ အိၣ်ဒီးတၢ်ပာ်သးလၢကက့ၤထီၣ်က့ၤတုၤလၢအန့ၣ်လီၤနီၤ မ့ၢ်အထီၣ်ဝဲန့ၣ်တန့ၢ်အီၤဒီး ပကအိၣ်ခိးကွၢ်ဒံးမ့ၢ်ဧါ နာ်က့န့ၣ် အတၢ်တိာ်အ target န့ၣ်လၢတဟ့ၣ်လီၤဘၣ်နီၤ ကဘၣ်ထီၣ်က့ၤလီၤ အဃိသတးန့ၣ် ယဆိကမိၣ်သးဒ်တနံၣ်ဒုတကးဘၣ်တၢ်တခါတၢ်ဒုးတခါနီၤ နာ်က့လၢပှၤဆ့ၣ်ဘၣ်တနံၣ်တနံၣ်ဘျဲၣ်ဘျဲၣ်စဲးမ့ၢ်န့ၣ် တသ့ၣ်ညါဒံးဘၣ်နီၤ အဃိသတးဒီးပကကွၢ် စၢ်ကွၢ်ဒီးတၢ်ကစီၣ်မ့ၢ် update သးဒီး ပကဟဲတဲဘၣ်န့ၣ်လီၤပသးန့ၣ်လီၤနီၤ ဒီပုၢ်ဝဲၢ်နီၤ ဖးဝဲဒၣ် comment တကဲး Hello everyone. Hello sister. How are you? I'm good နီၤ. May God bless you always. Thank you. How are you? God bless. Thank you နီၤ. From Australia. I hope the war will end soon. Yeah, everyone hope နီၤ. ပဆၢမုၢ်လၢ်ကိးဂၤဒဲးလၢ တၢ်ဒုးန့ၣ်ကကတၢၢ်ဝဲလၢအဆိအချ့လီၤ. နာ်က့န့ၣ်နီၤ ပှၤကူၣ်ဘၣ်ကူၣ်သ့ထိၣ်ကွၢ်ဒွးကွၢ်န့ၣ် တနံၣ်န့ၣ်စံၣ်တပူၤဘၣ်. တနံၣ်စံၣ်တပူၤဘၣ်န့ၣ် ခဲခဲမးလွံၢ်လါလွံၢ်လါဘျဲၣ်ဒဲးလီၤ အိၣ်ဒံးဘျုးလါဒံးနီၤ ဒီပုၢ်ဝဲၢ်နီၤ. အဃိန့ၣ်ဒီးပမၤတဘၣ်ဘၣ် Russia ဒုးဒုးတၢ်ဃါအံၤဒုးတဲဂ့ၤတဘၣ်လၢၤဘၣ်နီၤ. ဘၣ်ဆၣ်သနာ်က့တဲဝဲလၢသးတဒုးတၢ်မၤအဃိန့ၣ်န့ၣ်နီၤ တဂၤလၢပလီၢ်ပကျဲဒီး ပကဟ့ၣ်ဂံၢ်ဘါကီး Ukraine နီၤ သ့ၣ်နီၣ်ကီးအဝဲသ့ၣ်လၢတၢ်ထုကဖၣ်လၢဒ်သိးလၢ သ့ၣ်ညါလၢၤဘၣ်နီၤ တဲတသ့လၢၤဘၣ် တၢ်ခဲဟီၣ်ခိၣ်ဂၤယၤကစိၤဘူးကတၢၢ် တၢ်အၢတၢ်သီအါထီၣ်ရၤမးနီၤ. တၢ်ကစီၣ်န့ၣ်အိၣ်ပှဲၤန့ၣ်လီၤ ဒီပုၢ်ဝဲၢ် ပကထံၣ်လီၤကဒီးသးလၢခဲမုၢ်ဆ့ၣ် တၢ်ကစီၣ်မ့ၢ် update လိာ်သးနီၤ. ဟါလၢအဂ့ၤလီၤ တနၤညါအံၤလၢသု တဟါညါအံၤလၢသုဒိကနၣ်ကိးဂၤဒဲးနီၤ စံးဘျုးသုဒိၣ်မးဒီး ယတၢ်ကတိၤသ့ၣ်တဖၣ်မ့ၢ်ခိၣ်ခံခိၣ်လာ်မ့ၢ်လီၤမုၢ်လီၤတဲာ်ဒီးမၤပှဲၤက့ၤအီၤနီၤ. မၤပှဲၤမ့ၢ်တဘၣ်ဘၣ်ဟီဒီးမၤတဘၣ်က့ဘၣ်နီၤ. အဃိန့ၣ် ပကထံၣ်လိာ်သး တၢ်ဘျုးလီၤနီၤ.